အဆိန့ၣ်နီၤ သးခုဒီးစံးဘျုးကစၢ်အဘျုးဖးဒိၣ်မးန့ၣ်လီၤ. ဒီးအဒိၣ်အါန့ၣ် ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤ, ဒီးပဒီပုၢ်ဒီဝဲၢ်တနီၤအဂီၢ်ဒုးကမ့ၢ်နၤလၢအဂ့ၤ, နံၤလၢအဂ့ၤ, ဒီးလၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖီလာ်န့ၣ်နီၤ ပဆၢဂ့ၤဆၢဝါလိာ်သကိးပသး, မ်ယွၤကဆိၣ်ဂ့ၤဘၣ်က့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. ဒီးတဂီၤညါအံၤ သးခုစံးဘျုးဘၣ်က့ၤကစၢ်ယွၤဘျုးဖးဒိၣ်မးလၢပာ်မူဒံးပှၤ, ဒီးအဒိၣ်အါအံၤနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢ ပကဟ့ၣ်ခီဟ့ၣ်နီၤလိာ်သကိးပသး လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤ, ခီဖျိလၢ ပဒီပုၢ်ဝဲၢ်မိၢ်ပၢ်သးသမါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢဂီၤဒီးကတီၢ်နၣ်ရံၣ်န့ၣ်လီၤ. ဒီးတဂီၤညါအံၤ နီၢ်ကစၢ်ဒၣ်ဝဲဃုထၢထီၣ်ဝဲလံာ်စီဆှံတတီၤ ဒ်မ့ၢ်ကပသရၣ်ပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲဒၣ်အသိးန့ၣ်နီၤ လံာ်စီဆှံဖိတဆၢအံၤန့ၣ်နီၤ ပဝဲသ့ၣ်တဖၣ် ပကဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢပတၢ်အိၣ်မူ လၢပကဘၣ်လဲၤခီဖျိအီၤခါဆူညါအဂီၢ်န့ၣ်လီၤ. ဒီးလံာ်စီဆှံတဆၢအံၤန့ၣ် ပမ့ၢ်ကွၢ်ဖဲန့ၣ်န့ၣ်နီၤ ယနီၢ်ကစၢ်ဒၣ်ဝဲကဖးဖျါထီၣ်က့ၤတဘျီန့ၣ်လီၤ. ဖဲလံာ်မၤတၢ်အဆၢဒိၣ် 23 အဆၢဖိ 11 အပူၤန့ၣ်, ဒီးလၢခံတနၤန့ၣ် ကစၢ်ဆၢထၢၣ်ဒီးအီၤဒီးစံးဝဲဒၣ်, စီၤပီလူးဧၢ, ပာ်နသးခူတလ့ၢ်တက့ၢ်. အဂ့ၢ်ဒ်အံၤ, ဒ်နအုၣ်နသးလၢယဂီၢ်လၢယရူၤၡလ့ၣ်အပူၤအသိးန့ၣ်, နဘၣ်အုၣ်နသးလၢရိမ့ၤအပူၤဒ်န့ၣ်အသိးလီၤ. ဒီးလံာ်စီဆှံဖိတဆၢအံၤန့ၣ် ဒုးသ့ၣ်ညါနၢ်ပၢၢ်က့ၤပှၤလၢ ခီဖျိပကသ့ၣ်ညါလၢစီၤပီလူးအဝဲနီၢ်ကစၢ်ဒၣ်ဝဲ ဖဲအဝဲအိၣ်ဘၣ်လၢဃိာ်ပူၤ ရိမ့ၤအဃိာ်ပူၤန့ၣ်နီၤ အဝဲဘၣ်အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အါမး လၢတၢ်မၤအၢမၤနးအီၤ, ဒီးတၢ်ဖီၣ်ဃာ်ဆၢဃာ်အီၤ, ဒီးတကးဒံးဘၣ်လၢအဝဲအတၢ်အိၣ်လၢဃိာ်ပူၤန့ၣ်နီၤ ကမ့ၢ်စ့ၢ်ကီး တၢ်လီၤဘၣ်ယိၣ်ဘၣ်ဘီ လၢအမ့ၢ်ဝဲဒၣ်တၢ်လီၢ်လၢအလီၤပျံၤလီၤဖုးဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး လံာ်စီဆှံဖိလၢမုၢ်ကဘၣ်တၢ်ပာ်ဖျါထီၣ်န့ၣ် ဖဲန့ၣ်ပကထံၣ်ဘၣ်လၢကစၢ်ယွၤန့ၣ် ဆၢထၢၣ်ဒီးအီၤ ဒီးတဲဝဲဒၣ်ကတိၤတၢ်ဒီးအီၤန့ၣ်လီၤ. အဃိသတးဒီး ဖဲန့ၣ်န့ၣ်တၢ်ကတိၤလၢအမ့ၢ်ဝဲဒၣ်အဘၣ်ဃးဒီးကစၢ်ယွၤဆၢထၢၣ်ဒီးအီၤန့ၣ်နီၤ ပမ့ၢ်ကွၢ်က့ၤလၢခံခါ လံာ်စီဆှံကျိာ်ပူၤဒီး အဝဲပာ်ဖျါထီၣ်ဝဲဒၣ်လၢ ကစၢ်ယွၤဆၢထၢၣ်လၢအကပၤန့ၣ်လီၤ. အဃိသတးဒီး တၢ်တခါ လံာ်စီဆှံတဆၢအံၤအခီပညီန့ၣ် ပသ့ၣ်ညါနၢ်ပၢၢ်အီၤလၢပတၢ်အိၣ်မူပူၤ တၢ်လဲၤခီဖျိကွၢ်ဆၢၣ်မဲာ်ပူၤ တၢ်ဘၣ်ယိၣ်ဘၣ်ဘီ တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကဆၢထၢၣ်ဃုာ်ဒီးပှၤန့ၣ်လီၤ. ဒီးတကးဒံးဘၣ် ကစၢ်ယွၤတဲအီၤလၢ ပာ်နသးခူတလ့ၢ် အခီပညီန့ၣ် ဘၣ်ယိၣ်တၢ်တဂ့ၤ. အဃိသတးဒီး လၢတၢ်လဲၤခီဖျိကွၢ်ဆၢၣ်မဲာ်ပူၤ ပဝဲသ့ၣ်တဖၣ် ပဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ ဒီးပဂံၢ်ဆူၣ်ဘါဆူၣ်ထီၣ်က့ၤန့ၣ် ပသ့ၣ်ညါအီၤသ့လၢကစၢ်ယွၤအိၣ်ဒီးပှၤန့ၣ်လီၤ. အဃိသတးဒီး စီၤပီလူးစ့ၢ်ကီးလၢအဝဲအတၢ်လဲၤခီဖျိကွၢ်ဆၢၣ်မဲာ်တဘျီညါအံၤန့ၣ် ခီဖျိလၢကစၢ်ယွၤအိၣ်ဒီးအီၤ အဃိသတးဒီးအဝဲနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်က့ၤဝဲဒၣ်သးအတၢ်ဂံၢ်တၢ်ဘါ ဒီးတကးဒံးဘၣ်အဂံၢ်ဆူၣ်ဘါဆူၣ်ထီၣ်က့ၤဝဲဒၣ်လၢကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. ဒီးယဖးတၢ်ဂ့ၢ်တဘျီညါအံၤ ယသ့ၣ်နီၣ်ထီၣ်စ့ၢ်ကီး တၢ်လီၢ်နံၤဖိတခါ လၢအမ့ၢ်ဝဲဒၣ် ဖိသၣ်တဂၤန့ၣ် အဝဲပျံၤဝဲဒၣ် တၢ်ခံးတၢ်နၤပေါ့နော်. တကးဒံးဘၣ်ပဝဲသးပှၢ်သ့ၣ်တဖၣ်စ့ၢ်ကီး တဘျီဘျီပပျံၤတၢ်သ့ကအိၣ်လီၤ. အဃိသတးဒီးဖိသၣ်တဂၤအံၤန့ၣ် အဝဲခီဖျိပျံၤဝဲဒၣ် တၢ်ခံးတၢ်နၤအဃိသတးဒီး တနံၤန့ၣ် အဝဲအမိၢ်တဲအီၤလၢ လဲၤဟံးန့ၢ်သး နီၢ်ခွဲးသိၣ်လၢဟံၣ်လီၢ်ခံန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဖိသၣ်တဂၤအံၤန့ၣ် အဝဲ ခီဖျိလၢအဝဲပျံၤတၢ်အဃိသတးဒီး အဝဲတဲဝဲဒၣ်အမိၢ်ဧၢ, ယပျံၤတၢ်လီၤ, ယလဲၤဟံးတဘူၣ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် အမိၢ်အတၢ်တဲဆၢအီၤလၢ ဘၣ်မနုၤအဃိသတးနပျံၤတၢ်လဲၣ်, နပျံၤတၢ်အလီၢ်တအိၣ်ဘၣ်, ဘၣ်မနုၤအဃိသတးလဲၣ်, ကစၢ်ယ့ၣ်ၡူးအိၣ်ဒီးနၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးကဒီသဒၢနၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဖိသၣ်န့ၣ်တဲဝဲဒၣ် အမိၢ်နီၤ နတဲတၢ်ခါအံၤမ့ၢ်ဧါပေါ့နော်. ဘၣ်ဖဲန့ၣ်ဆၢကတီၢ်န့ၣ် အမိၢ်တဲအီၤလၢ မ့ၢ်နီၤ လီၤတံၢ်ကစီဒီလီၤ. ကစၢ်ယွၤန့ၣ်အိၣ်ဝဲဒၣ် ထီဘိတဘိယူၢ်ဃီလၢကမၤစၢၤပှၤ, ဒီးဖဲပလိၣ်ဘၣ်တၢ်မၤစၢၤန့ၣ် နမ့ၢ်ဃ့အီၤန့ၣ် ကမၤစၢၤနၤလီၤ. ဒီးဖဲန့ၣ်ဆၢကတီၢ်န့ၣ် ဖိသၣ်တဂၤန့ၣ် ဒ်အဝဲအမိၢ်တဲအီၤအသိးန့ၣ် အဝဲတဲဝဲဒၣ် ဒီးအဝဲအိၣ်ဒီးတၢ်ဆိကမိၣ်ဖိပေါ့နော်. ဒီးအဝဲဆိကမိၣ်ထီၣ်ဝဲဒၣ် ဖဲန့ၣ်ကယံာ်ဝဲဒၣ် 1 မံးနံးဝံၤဘီဒုန့ၣ် အဝဲလဲၤဝဲဒၣ်လၢဟံၣ်လီၢ်ခံ, ဒ်အမိၢ်မၢအီၤအသိးန့ၣ် အဝဲလဲၤဝဲဒၣ်, လဲၤဝဲဘီဖဲန့ၣ်ဆၢကတီၢ်န့ၣ် အဝဲအိးထီၣ်ဝဲဒၣ်အတြဲၤဖိန့ၣ် တအိးထီၣ်ဝဲဒၣ်ခဲလၢာ်ဘၣ်, အဝဲအိးထီၣ်ဝဲဒၣ်တစဲးဖိလီၤ. အိးထီၣ်ဝဲဒၣ်အပဲတြီန့ၣ်တစဲးဖိဘီဒုန့ၣ် အဝဲကွၢ်ဆိဃီၤဝဲဘီဒုတဲဝဲဒၣ် ကစၢ်ယ့ၣ်ၡူးဧၢ, နမ့ၢ်အိၣ်ဖဲန့ၣ်န့ၣ် ဝံသးစူၤ ဟ့ၣ်ဆိဃီၤယၤနီၢ်ခွဲးသိၣ်တဘီမၢ်. အဃိသတးဒီး ပကထံၣ်ဘၣ်လၢ တၢ်တခါအံၤန့ၣ် ဖိသၣ်တဂၤအံၤန့ၣ် အဝဲခီဖျိလၢအဝဲ အတၢ်နၢ်ပၢၢ်အသိးဘၣ်နီၤ, ဒ်အဝဲအတၢ်နၢ်ပၢၢ်အသိးန့ၣ် အဝဲဃ့ဝဲဒၣ်တၢ်မၤစၢၤလၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဒ်န့ၣ်အသိးလီၤ လၢပဝဲမုၢ်မဆါတနံၤညါအံၤ ပဝဲယွၤဖိလံၤပျဲၢ်ဘီၣ်နီၤ ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤလၢ ကလုၢ်ကထါတတီၤအံၤန့ၣ် ခီဖျိကစၢ်ယွၤအဝဲအိၣ်ဒီးပှၤလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး တဂီၤညါအံၤ ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ကစၢ်ယွၤဆၢထၢၣ်လၢနကပၤ, ကစၢ်ယွၤဆၢထၢၣ်လၢနကပၤအသိးန့ၣ် ကအိၣ်စ့ၢ်ကီးဒီး တၢ်နီၤဖးဖိလၢပကမၤလိအီၤသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် ကစၢ်ယွၤဆၢထၢၣ်လၢနကပၤ ဒီးဟ့ၣ်နၤဂံၢ်ဘါ ဟံးဃာ်ပှၤလၢအစုနီၤ. ကစၢ်ယွၤဆၢထၢၣ်လၢနကပၤ ဒီးဟ့ၣ်နၤဂံၢ်ဘါ ဟံးဃာ်ပှၤလၢအစုနီၤ. ဒီးပသ့ၣ်ညါထီဘိလၢပဝဲသ့ၣ်တဖၣ် ပဂံၢ်ပဘါစူၢ်သ့ဝဲဒၣ်န့ၣ် ခီဖျိလၢမ့ၢ်လၢပအိၣ်လၢကစၢ်ယွၤအတၢ်တိာ်ပာ်အဃိပူၤလီၤ. ဒီးပမ့ၢ်သ့ၣ်ညါလၢကစၢ်ယွၤအိၣ်ဒီးပှၤ, ပမ့ၢ်သ့ၣ်ညါလၢကစၢ်ယွၤဆၢထၢၣ်ဒီးပှၤလၢပကပၤန့ၣ် ပဝဲသ့ၣ်တဖၣ် ပကပူၤဖျဲးဒီးတၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. ဒီးပတၢ်နာ်, ခီဖျိလၢပတၢ်နာ်တခါအံၤအဃိသတးဒီး ကမၤဟါမၢ်ကွံာ်န့ၢ်ပှၤ ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဒီးထီဘိတဘိယူၢ်ဃီန့ၣ် ပဝဲသ့ၣ်တဖၣ် ပတဲစီၤယိၤဘးအဂ့ၢ်, ဒီးတကးဒံးဘၣ် ခီဖျိလၢစီၤယိၤဘးအတၢ်အိၣ်မူန့ၣ် ပဝဲသ့ၣ်တဖၣ် ပမၤလိန့ၢ်ဘၣ်တၢ်အါမး, ဒီးပဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးအဃိသတးဒီးအလီၢ်အိၣ်လၢပကဘၣ်တဲအီၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤစီၤယိၤဘးအဝဲအတၢ်အိၣ်မူပူၤ တၢ်လဲၤခီဖျိကွၢ်ဆၢၣ်မဲာ်နးနးကလဲာ်န့ၣ် ကအိၣ်ဝဲဒၣ်ခံမံၤ, တၢတမံၤလၢအမ့ၢ်ဝဲဒၣ် တၢ်လၢအအိၣ်ဒီးအီၤလၢအမ့ၢ်ဝဲတၢ်ဖိတၢ်လံၤ, တၢ်ဆၣ်ဖိကီၢ်ဖိသ့ၣ်တဖၣ်, ဒီးတကးဒံးဘၣ်ဖိမုၣ်ဖိခွါသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်လၢအဝဲအတၢ်အိၣ်မူပူၤလီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢစီၤယိၤဘးအတၢ်သန့ၤအလီၢ်န့ၣ် တမ့ၢ်တၢ်သ့ၣ်တဖၣ်န့ၣ်ဘၣ်. မ့မ့ၢ်တခီန့ၣ် စီၤယိၤဘးအဝဲအတၢ်သန့ၤအလီၢ်န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ဒီးတၢ်ခံခါတခါလၢအဝဲဘၣ်ကွၢ်ဆၢၣ်မဲာ်ဝဲန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် တၢ်ဆူးတၢ်ဆါလီၤ. တၢ်ဆူးတၢ်ဆါန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် နးနးကလဲာ်လီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢစီၤယိၤဘးအဝဲအတၢ်အိၣ်မူန့ၣ် တညိကွံာ်ဝဲဒၣ် ကစၢ်ယွၤလၢအတၢ်နာ်အတၢ်သန့ၤအဂီၢ်ဘၣ်. ခီဖျိလၢအဝဲသ့ၣ်ညါယွၤ ဒီးအဝဲနာ်ဝဲဒၣ်ကစၢ်ယွၤ တူၢ်လိာ်တီၤလီၤအဃိသတးဒီး လၢအတၢ်အိၣ်မူပူၤန့ၣ် ပကထံၣ်ဘၣ်လၢ တၢ်ဂံၢ်ဆူၣ်ဘါဆူၣ်လၢဒိးန့ၢ်ဘၣ်က့ၤဝဲဒၣ်လၢကစၢ်ယွၤအအိၣ်န့ၣ် တုၤဒၣ်လဲာ်လၢအဝဲတဲဝဲတၢ်ကတိၤလၢအမ့ၢ်ဝဲဒၣ် ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီးယကသတံၢ်သန့ၤယသးလၢအီၤလီၤ. မ့ၢ်နာ်သက့ဒ်န့ၣ်ဒီး ယကကတိၤတၢ်လၢယကျဲဧိၤကပူၤအဂ့ၢ်အကျိၤလၢအမဲာ်ညါန့ၣ်လီၤ. အဃိသတးဒီးအအံၤမ့ၢ်တၢ်တခါလၢ စီၤယိၤဘးအတၢ်အိၣ်မူ လၢအတၢ်အုၣ်သးလၢကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပဝဲ ယွၤအပှၤဂီၢ်မုၢ်သ့ၣ်တဖၣ် လၢမုၢ်မဆါတနံၤညါအံၤ ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်ကလုာ်ကလုာ်, ဘၣ်ဆၣ်သနာ်က့ဒီး ပသးဟးဂီၤအလီၢ်တအိၣ်ဘၣ်. ပဘၣ်သ့ၣ်နီၣ်ထီၣ်က့ၤ လၢပတၢ်အိၣ်မူပူၤန့ၣ် ကစၢ်ယွၤအိၣ်ဒီးပှၤထီဘိတဘိယူၢ်ဃီ, ဒီးကစၢ်ယွၤဆၢထၢၣ်လၢပကပၤ ဒ်သိးကဟ့ၣ်ဂံၢ်ဟ့ၣ်ဘါပှၤ ဒီးကဒုးဆူၣ်ထီၣ်က့ၤန့ၢ်ပသးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ်လီၤ. ဒီးပတၢ်အိၣ်မူ တနီၤနီၤလၢပတၢ်အိၣ်မူလၢပမ့ၢ်အိၣ်ယံၤဒီးကစၢ်ယွၤ, ပမ့ၢ်ညိကွံာ်ကစၢ်ယွၤ, ပမ့ၢ်လဲၤကပာ်ကွံာ်ကစၢ်ယွၤဒုန့ၣ် ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢကပာ်ဖျါထီၣ်က့ၤဝဲတၢ်အၢတၢ်သီ ဒီးတၢ်ဒဲးဘးန့ၣ်လီၤ. အဃိသတးဒီးစီၤပီလူးအဝဲတဲဘၣ်ပှၤဖဲလံာ်ရိမ့ၤအဆၢဒိၣ် 14 အဆၢဖိ 23 န့ၣ် တဲဝဲဒ်လဲၣ်. ဘၣ်ဆၣ်ဒီးပှၤလၢအသးဒ့ဒီ မ့ၢ်အီတၢ်ဒီး မ့ၢ်အဘၣ်တၢ်စံၣ်ညီၣ်ဃာ်လီၤ. အဂ့ၢ်ဒ်အံၤ, တဘၣ်ဃးဘၣ်ဒီးတၢ်နာ်ဘၣ်. ဒီးကယဲၢ်တၢ်လၢအတဘၣ်ဃးဘၣ်ဒီးတၢ်နာ်န့ၣ် မ့ၢ်တၢ်ဒဲးဘးလီၤ. ဒီးလံာ်ထါစံးထီၣ်ပတြၢၤ ယူၢ် 139 အဆၢဖိ 7 န့ၣ်, ယကလဲၤပူၤကွံာ်လၢနသးစုလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါစုလဲၣ်. အခီပညီန့ၣ် ပဝဲသ့ၣ်တဖၣ် လၢတၢ်အၢအပူၤန့ၣ် ပဃ့ၢ်ပူၤဖျဲးဒီးတၢ်စံၣ်ညီၣ်တသ့အသိးန့ၣ် လၢကစၢ်ယွၤအမဲာ်ညါန့ၣ် ပဃ့ၢ်ပူၤဖျဲးဒီးတၢ်ဆိၣ်ဂ့ၤတသ့ဘၣ်န့ၣ်လီၤ. ပမ့ၢ်တူၢ်လိာ်အီၤဒီးပမ့ၢ်သ့ၣ်နီၣ်အီၤထီဘိလၢကစၢ်ယွၤဆၢထၢၣ်လၢပကပၤန့ၣ် ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးပသးအတၢ်ဂံၢ်တၢ်ဘါအံၤ ကဆူၣ်ထီၣ်, ဒီးတကးဒံးဘၣ်ပတၢ်နာ်အံၤန့ၣ် ကမူသကိးလၢတၢ်သးခုအပူၤန့ၣ်လီၤ. ဒီးဝံယၡါယၤအဆၢဒိၣ် 41 အဆၢဖိ 10 န့ၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ဒီးပှၤအၤဖရံကၤဖိလၢအမ့ၢ်ဝဲဒၣ် Frederick Bluh အဝဲန့ၣ် ဖဲ 2018 န့ၣ် အဝဲအသးအနံၣ်လါပှဲၤထီၣ်ဝဲဒၣ် 114 နံၣ်, ဒီးအဃိသတးဒီး ဘၣ်တၢ်ပာ်ပနီၣ်အီၤ ဒ်အမ့ၢ်ဝဲဒၣ် ပှၤအသးပှၢ် ပှၤအသးအနံၣ်အလါအါအါကတၢၢ်ဝဲဒၣ်န့ၣ်လီၤ. ဒီးအဝဲအိၣ်ဖျဲၣ်ထီၣ်ဖဲ 1904 နံၣ် ဖဲဘၣ်ဃုာ်ဒီး Wright brother သ့ၣ်တဖၣ် အဝဲသ့ၣ်တဖၣ်အတၢ်ဘှီထီၣ်ဝဲဒၣ်ကဘီယူၤခံဘ့ၣ်တဘ့ၣ် ဒီးတကးဒံးဘၣ် ဘျုးန့ၣ် အဝဲချုးန့ၢ်ဝဲစ့ၢ်ကီး ဟီၣ်ခိၣ်ဒီတဘ့ၣ် တၢ်ဒုးဖးဒိၣ်ခံဘျီ စလၢန့ၣ် အဝဲချုးန့ၢ်ဝဲ, ဒီးတကးဒံးဘၣ် တၢ်ဆၢကတီၢ်လၢဘၣ်တၢ်ပဲာ်ဖးနီၤဖးဝဲဒၣ် တၢ်ဖံးတၢ်ညၣ်အလွဲၢ်သ့ၣ်တဖၣ်, ဒီးတကးဒံးဘၣ် မုၢ်ကျိၤဝဲၤကွာ်အတၢ်ကီတၢ်ခဲသ့ၣ်တဖၣ်အံၤ စ့ၢ်ကီး အဝဲချုးန့ၢ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်အံၤန့ၣ်လီၤ. ဒီးအဃိသတးဒီး ခီဖျိလၢအဝဲအသးအနံၣ်လါအိၣ်မူဘၣ်ဝဲဒၣ်အါမး ယံာ်ဝဲဒၣ်အဃိသတးဒီး တၢ်ဘၣ်တၢ်ထံၣ်လိာ်ဒီးအီၤဒီးဘၣ်တၢ်အိၣ်ဒီးတၢ်သံကွၢ်အီၤ ဒီးလၢအဝဲအတၢ်အိၣ်မူပူၤန့ၣ် ဘၣ်မနုၤအဃိသတးလၢအဝဲအသးအနံၣ်လါန့ၣ် အိၣ်မူဘၣ်ဝဲဒၣ်ဖးယံာ်လဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ဘျုးန့ၣ် အဝဲသံၣ်ထီသံလီၤဒၣ်လီၤအဖံဘၣ်ခိၣ်လီၤ. ဒီးတကးဒံးဘၣ် ဒ်ပဝဲမုၢ်မဆါတနံၤအံၤ ပဝဲအါဒံအါဂၤနီၤ ဒ်သိးပကအိၣ်ဆူၣ်အိၣ်ချ့ ဒ်သိးပကအိၣ်မူဘၣ်အီၤ ထီထီ ဂ့ၤဂ့ၤဘၣ်ဘၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်ဃုထၢတၢ်အီၣ်တၢ်အီသ့ၣ်တဖၣ်လၢပကဘၣ် ကြၢးလၢပအီၣ်သ့ၣ်တဖၣ် ကြၢးလၢပဟးဆှဲးအီၤသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပဃုထၢအီၤ ဒီးတကးဒံးဘၣ် ဒ်သိးပတၢ်အိၣ်ဆူၣ်အိၣ်ချ့ကဂ့ၤအဂီၢ်န့ၣ် ပဝဲသ့ၣ်တဖၣ်နီၤ ပဃုထၢထီၣ် တၢ်လၢပဝဲသ့ၣ်တဖၣ် ပကဘၣ်မၤအီၤဘၣ်နီၤ. စ့ၢ်ကီးအဃိသတးဒီး ပမ့ၢ်ကွၢ်က့ၤန့ၣ် ဘျုးအဝဲအတၢ်အိၣ်မူပူၤအီၤန့ၣ် အဝဲ ဖဲတၢ်သံကွၢ် တၢ်သံကွၢ်ဒ်န့ၣ်ဆၢကတီၢ်န့ၣ် အဝဲတဲဆၢက့ၤဝဲဒၣ်လၢဒ်သိးသးတၢ်အိၣ်မူကထီအဂီၢ်န့ၣ် တမ့ၢ်လၢသးဃုထၢထီၣ်တၢ်သ့ၣ်တဖၣ်အံၤဘၣ်. မ့ၢ်တခီန့ၣ် ထဲတမံၤန့ၣ် ကစၢ်ယွၤလၢအအိၣ်ဒီးအစိကမီၤတဂၤအံၤန့ၣ် ခီဖျိလၢအဝဲအတၢ်ဟံးဃာ်အီၤလၢအတၢ်အိၣ်မူပူၤအဃိသတးန့ၣ်လီၤ. ဒီးပမ့ၢ်ကွၢ်က့ၤဘျုးအတၢ်ကတိၤတခါအံၤ အဝဲအတၢ်အုၣ်သးတခါအံၤန့ၣ် သိၣ်ဆၢကဒါက့ၤလၢ တၢ်လၢအလီၤပလိာ်ဒီး ပမ့ၢ်ကွၢ်က့ၤလၢလံာ်စီဆှံပူၤ ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ခီဖျိလၢဒုၣ်ဒါအတၢ်မၤအၢမၤနး ဖဲအဝဲသ့ၣ်တဖၣ်အိၣ်လၢဒုၣ်ဒါအစုပူၤဆၢကတီၢ်န့ၣ် ကစၢ်ယွၤအၢၣ်လီၤတၢ်ဒီးအဝဲသ့ၣ်တဖၣ်လၢတဲဝဲဒၣ် ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ဂၢၢ်ကျၢၤနၤလၢယစုထွဲအတီအလိၤန့ၣ်လီၤ. အဃိသတးဒီး ဖဲလၢတၢ်အိၣ်သးသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒ်လဲၣ်ဒ်လဲၣ်န့ၣ် အတၢ်တအိၣ်ဘၣ်. တၢ်လၢအမၤမုာ်ထီၣ် အဝဲသ့ၣ်တဖၣ်အသးလၢအဝဲသ့ၣ်တဖၣ်ဃုထၢဝဲအံၤ မ့တမ့ၢ်တၢ်လၢအလီၤဆီဒီးအကဲထီၣ်ဝဲသ့ဘၣ်ဆၣ်သနာ်က့ဒီး ကစၢ်ယွၤအတၢ်အၢၣ်လီၤ ကစၢ်ယွၤအၢၣ်လီၤတၢ်ဒီးအဝဲသ့ၣ်တဖၣ်လၢလၢပှဲၤပှဲၤလၢ ကစၢ်ယွၤန့ၣ် ကဟံးဃာ်အဝဲသ့ၣ်တဖၣ် ခီဖျိလၢကစၢ်ယွၤအစု ဒီးကစၢ်ယွၤကဟုကယာ်က့ၤအဝဲသ့ၣ်တဖၣ်န့ၣ်လီၤ. အဃိသတးဒီး လၢဝံယၡါယၤပာ်ဖျါဝဲဒၣ်လၢပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ ယမ့ၢ်နကစၢ်လီၤ. အဃိသတးဒီး လၢပတၢ်အိၣ်မူပူၤ ပကအိၣ်မူဘၣ်ထဲလဲၣ်န့ၣ် အတၢ်တအိၣ်ဘၣ်. မ့မ့ၢ်တခီန့ၣ် ပသးသမူအတၢ်ကီတၢ်ခဲသ့ၣ်တဖၣ်, တၢ်လၢပကဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်, ဒီးတကးဒံးဘၣ် လၢဟံၣ်ပူၤဃီပူၤ ခီဖျိလၢတၢ်ဆီဟံၣ်ဆီဃီအတၢ်ကီတၢ်ခဲသ့ၣ်တဖၣ်, ဒီးတကးဒံးဘၣ် လၢဟံၣ်ဖိဃီဖိ ဒူၣ်ဖိထၢဖိ အတၢ်ဘၣ်လိာ်ဖိးဒ့လိာ်သးသ့ၣ်တဖၣ်နာ်က့ကအိၣ်ဝဲဒၣ်, တၢ်တဘၣ်လိာ်ဖိးဒ့သ့ၣ်တဖၣ်န့ၣ်ကအိၣ်ဝဲဒၣ်, ဒီးတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုန့ၣ် ကဟဲဝဲဒၣ်အကလုာ်ကလုာ် ခီဖျိလၢကဟဲဒိတကျိာ်ဝဲဒၣ်ပတၢ်အိၣ်မူအတြဲၤန့ၣ်လီၤ. ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤ, ဒီးဟံးဃာ်ပှၤကျၢၤကျၢၤ, ဒီးအဝဲပာ်ဖှိၣ်ပှၤ, ဒီးတကးဒံးဘၣ် အဝဲပှ့ၤက့ၤပှၤ, ဒီးဟံးဃာ်ပှၤလၢအစုလၢအဆူၣ်, ဒီးအစုလၢအပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပကသ့ၣ်နီၣ်ထီၣ်က့ၤ ကစၢ်ယွၤအိၣ်ဒီးပှၤ လၢပကပၤ ဒ်သိးကဟံးဃာ်ပှၤလၢအစု ဒီးကဟ့ၣ်ဂံၢ်ဘါပှၤန့ၣ်လီၤ. ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် ကစၢ်ယွၤဆၢထၢၣ်လၢနကပၤ လၢနကဘၣ်မၤအတၢ်မၤန့ၣ်လီၤ. ကစၢ်ယွၤဆၢထၢၣ်လၢနကပၤ လၢနကဘၣ်မၤအတၢ်မၤန့ၣ်လီၤ. လံာ် 2 တံၤမသ့း အဆၢဒိၣ် 4 အဆၢဖိ 5 န့ၣ် မ့မ့ၢ်နဲဒၣ်အံၤ ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤတက့ၢ်. တၢ်အခ့အပှၤတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. ဘၣ်ဃးဒီးလံာ်စီဆှံတတီၤအံၤ စီၤပီလူးအဝဲဟ့ၣ်သဆၣ်ထီၣ်က့ၤဝဲစီၤတံၤမသ့း လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိသတးဒီး သုတမ့ၢ်ပှၤလၢအဆှၢကမၣ်နၤတဂ့ၤ, ဒီးတကးဒံးဘၣ် သုတမ့ၢ်တၢ်လၢအဒုးလီၤဘှံးလီၤတီၤနၤ ဒီးသးဟးဂီၤတဂ့ၤန့ၣ်လီၤ. အဃိသတးဒီး ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ကစၢ်ယွၤဆၢထၢၣ်လၢပကပၤ အဃိသတးဒီးပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်မၤပှဲၤက့ၤ ပမူပဒါလၢကစၢ်ယွၤအတၢ်တိာ်ပာ်အိၣ်လၢ ပကဘၣ်မၤဒံးအတၢ်မၤ အဃိသတးဒီးလၢပတၢ်အိၣ်မူန့ၣ် သုတမ့ၢ်ထဲလၢတၢ်အိၣ်မူလၢပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် အဂီၢ်ဘၣ်. မ့ၢ်တခီန့ၣ်နီၣ် ပကဘၣ်မၤကစၢ်ယွၤအတၢ်ဖံးတၢ်မၤဒ်လၢကစၢ်ယွၤလိၣ်ဘၣ်ပှၤ, ဒီးကစၢ်ယွၤအိၣ်ဒီးအတၢ်တိာ်လၢ ပကဘၣ်မူဒီးမၤဘၣ်ဒ်အတၢ်ဖံးတၢ်မၤန့ၣ်လီၤ. လံာ်ဖံလံးပံး အဆၢဒိၣ် 1 အဆၢဖိ 29 န့ၣ် တဲဝဲဒ်လဲၣ်နီၣ်, အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်, မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. ဒီးဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 19 န့ၣ် တဲကဒီးဝဲနီၣ်, ပမ့ၢ်မုၢ်လၢ်တၢ်လၢခရံာ်အပူၤ ထဲတၢ်မူအအံၤတဃၣ်အပူၤဒီး ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. အဃိသတးဒီး ပတၢ်အိၣ်မူပူၤန့ၣ် ပကဘၣ်စူးကါက့ၤတၢ်အဂ့ၤကတၢၢ် လၢပကဘၣ်မူအီၤတုၤပဝဲသ့ၣ်တဖၣ် ပမၤနၢၤကွံာ်တၢ်ဆၢကတီၢ်လၢအကီခဲသ့ၣ်တဖၣ်ကသ့အဂီၢ်န့ၣ်လီၤ. ဒီးကစၢ်ယွၤဆၢထၢၣ်လၢပကပၤအံၤန့ၣ် ဒ်သိးကစၢ်ယွၤကမၤလၢပှဲၤက့ၤဝဲအတၢ်တိာ်ပာ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်ထဲတၢ်ကီတၢ်ခဲဒုး ပတၢ်အိၣ်မူန့ၣ် တမ့ၢ်လၢကတုၤဃီၤလၢကစၢ်ယွၤအတၢ်တိာ်ပာ်အဂီၢ်ဘၣ်. အဃိသတးဒီး လၢတၢ်ကီတၢ်ခဲအပူၤအဃိသတးဒီး ပဝဲသ့ၣ်တဖၣ် ပကဘၣ်သ့ၣ်ညါက့ၤလၢကစၢ်ယွၤကဒီသဒၢပှၤ, ဒီးကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်ကူၣ်သ့ လၢပကဘၣ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ်လီၤ. ဒီးကစၢ်ယွၤတဲဝဲစီၤပီလူး ဒ်နအုၣ်နသးလၢ ယရူၤၡလ့ၣ်အပူၤအသိးန့ၣ် နကဘၣ်လဲၤစ့ၢ်ကီးလၢရိမ့ၤ ဒီးနကဘၣ်အုၣ်စ့ၢ်ကီးနသးလၢယဂ့ၢ်န့ၣ်လီၤ. အဃိသတးဒီး စီၤပီလူး ဒ်အဝဲမ့ၢ်ပှၤတဂၤလၢသ့ၣ်ညါဝဲလၢကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤန့ၣ်ဆၢထၢၣ်ဒီးအီၤအဃိသတးဒီး တကးဒံးဘၣ်ကစၢ်ယွၤဟ့ၣ်ဂံၢ်ဘါအဃိသတးဒီး လၢအဝဲအတၢ်အိၣ်မူပူၤန့ၣ် ဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပကထံၣ်ဘၣ်လၢအဝဲတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤန့ၣ်နီၣ် အဝဲဒိးန့ၢ်ဘၣ်တၢ်ဂံၢ်တၢ်ဘါ ခီဖျိသးအဂံၢ်ဘါသ့ၣ်တဖၣ်ဆူၣ်ထီၣ်အဃိသတးဒီး အဝဲတုၤဒၣ်လဲာ်လၢအဝဲအုၣ်အသးဒီးတဲဝဲဒ်လဲၣ်နီၣ်, တဲဝဲဒၣ်လၢ ယဂီၢ်န့ၣ် ယမူမ့ၢ်ခရံာ်န့ၣ်လီၤ. အဃိသတးဒီး လၢအဝဲအတၢ်လဲၤခီဖျိလၢဟီၣ်ခိၣ်သ့ၣ်တဖၣ်ဒုး မ့ၢ်ဘၣ်လဲၤခီဖျိဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး သ့ၣ်ညါဝဲလၢကစၢ်ယွၤအိၣ်ဒီးအီၤ, ကစၢ်ယွၤဟ့ၣ်ဂံၢ်ဘါအဃိသတးဒီး လၢတၢ်သးခုကစီၣ်တၢ်ဖံးတၢ်မၤပူၤန့ၣ်နီၣ် အဝဲဒိးန့ၢ်ဘၣ်ဝဲဒၣ်သးအစိကမီၤလၢကစၢ်ယွၤဟ့ၣ်ဂံၢ်ဘါအဃိသတးန့ၣ်လီၤ. ဒီးပမ့ၢ်ကွၢ်က့ၤစီၤဒၤဝံး အဝဲမၤနၢၤဝဲဒၣ်စီၤကၤလံယၤနာ်က့န့ၣ် တမ့ၢ်လၢအဝဲနီၢ်ခိတၢ်ဂံၢ်တၢ်ဘါအဃိဘၣ်. မ့မ့ၢ်တခီန့ၣ် မ့ၢ်လၢအဝဲ အသးအတၢ်နာ်, သးအတၢ်နာ် အတၢ်စိတၢ်ကမီၤတခါအံၤဟဲစိာ်န့ၢ်အီၤ, ဒီးအဝဲမ့ၢ်ပှၤတဂၤလၢမၤနၢၤဝဲဒၣ်စီၤကၤလံယၤ ခီဖျိလၢအဝဲအတၢ်နာ်အသဟီၣ်တခါအံၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ဒ်စီၤဒၤဝံးအသိးန့ၣ် ပမၤန့ၢ်တၢ်ခွဲးတၢ်ယာ်သ့. ဘၣ်မနုၤအဃိသတးလဲၣ်, ဝံယၡါယၤအဆၢဒိၣ် 42 ဆၢဖိ 1 န့ၣ် တဲဝဲဒၣ်လၢ ကွၢ်ယခ့ယပှၤတက့ၢ်, ယကဟံးဃာ်အီၤ, ပှၤလၢယဃုထၢအီၤလၢအဘၣ်ယသးလၢအီၤတဂၤန့ၣ် ယပာ်ယသးလၢအလိၤလီၤ. အဃိသတးဒီး မ်ပကမ့ၢ်ပှၤလၢ ဆၢထၢၣ်ဃုာ်ဒီးကစၢ်ယွၤလၢပတၢ်အိၣ်မူပူၤ, ဒီးပကမၤတၢ်လၢကစၢ်ယွၤတၢ်ဖံးတၢ်မၤပူၤ, ခီဖျိကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပဝဲသ့ၣ်တဖၣ် ပကလဲၤတၢ်ဒီးကစၢ်ယွၤအဂံၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါလၢကစၢ်ယွၤန့ၣ် ဆၢထၢၣ်ဒီးပှၤ ထီဘိတဘိယူၢ်ဃီလၢပတၢ်အိၣ်မူပူၤန့ၣ်လီၤ. ဒီးတၢ်နၢၤဖးသၢဘီတဘီဒီးအကတၢၢ်တဘီန့ၣ် ယွၤဆၢထၢၣ်လၢနကပၤလၢနကဘၣ်အုၣ်အသးလၢအဂီၢ်လီၤ. ယွၤဆၢထၢၣ်လၢနကပၤလၢနကဘၣ်အုၣ်နသးလၢအဂီၢ်လီၤ. စီၤပီလူး ဒ်ကစၢ်ယွၤတဲအီၤလၢအကဘၣ်လဲၤအုၣ်ကဒီးအသးလၢ ရိမ့ၤပူၤအသိးန့ၣ် ပဝဲနၤယၤစ့ၢ်ကီး ပှၤဂီၢ်မုၢ်လိၣ်ဘၣ်ပှၤလၢပကဘၣ်တဲကစၢ်ခရံာ်အဂ့ၢ်န့ၣ်လီၤ. ဒီးပတၢ်စူၢ်တၢ်နာ်တခါအံၤ ခီဖျိလၢပတၢ်စူၢ်တၢ်နာ်တခါအံၤအဃိသတးဒီး ကဟ့ၣ်အါထီၣ်က့ၤဝဲပတၢ်အိၣ်မူအလုၢ်အပှ့ၤန့ၣ်လီၤ. ဒီးတကးဒံးဘၣ်လၢပတၢ်လဲၤခီဖျိကွၢ်ဆၢၣ်မဲာ်ပူၤအဃိသတးဒီး ကစၢ်ယွၤသိၣ်လိပှၤလၢပဝဲသ့ၣ်တဖၣ်န့ၣ် ပပူၤဖျဲးဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်တသ့ဘၣ်. ဒီးစီၤပီလူး ကစၢ်ယွၤတဲအီၤလၢ ယဘျုးယဖှိၣ်အါလံလၢနဂီၢ်လံ, ယတၢ်စိတၢ်ကမီၤအသဟီၣ်စူၢ်ကတၢၢ်ဖဲနဂံၢ်စၢ်နဘါစၢ်အခါလီၤ. အဃိသတးဒီး စီၤပီလူး အဝဲနီၢ်ကစၢ်ဒၣ်ဝဲ ပလၢၢ်ဘၣ်က့ၤဝဲ ကစၢ်ယွၤအတၢ်အိၣ်ဒီးအီၤ ကစၢ်ယွၤအတၢ်မၤဂ့ၤသ့ၣ်တဖၣ်ဒီး အဝဲအုၣ်အသးစ့ၢ်ကီး ဒီးတဲဝဲဒၣ်ဖဲလံာ် 2 ကရံၣ်သူး အဆၢဒိၣ် 12 အဆၢဖိ 9 န့ၣ် မၤသးဒ်န့ၣ်ဒီး ဒ်သိးခရံာ်အစိကမီၤကအိၣ်ကဆိးလၢယလိၤဒီး ယသးခုဒီးယပာ်ယသးကဖၢလၢလၢယဂံၢ်ယဘါစၢ်အဃိန့ၣ်လီၤ. အဃိသတးဒီး ကစၢ်ယွၤ အဝဲအဲၣ်ဒိးသူပှၤလၢ ပကဃုထံၣ်န့ၢ်သးအတၢ်ဂံၢ်တၢ်ဘါ ခီဖျိလၢပတၢ်အိၣ်မူပူၤ လၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ်လီၤ. ဒီးလၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤအဃိသတးဒီး ပဝဲသ့ၣ်တဖၣ်န့ၣ် ပသ့ၣ်ညါလၢကစၢ်ယွၤအဘျုးအဖှိၣ်သ့ၣ်တဖၣ်န့ၣ် ဘၣ်ပှၤတစှၤဘၣ်, ကစၢ်ယွၤအစိကမီၤသ့ၣ်တဖၣ်န့ၣ် လီၣ်ဖျါထီၣ်န့ၢ်ပဂီၢ်ထီဘိတဘိယူၢ်ဃီန့ၣ်လီၤ. ဒီးတကးဒံးဘၣ် ခီဖျိလၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဃိသတးဒီး တမ့ၢ်လၢပကဘၣ်ပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်ဘၣ်. မ့ၢ်တခီန့ၣ်လၢတၢ်ကီတၢ်ခဲအဃိသတးဒီး ကစၢ်ယွၤသိၣ်လိက့ၤပှၤလၢ ပကမ့ၢ်ပှၤသ့ၣ်တဖၣ်လၢ ပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ဒီးပကဒိးန့ၢ်ဘၣ်တၢ်စိတၢ်ကမီၤလၢပလဲၤခီဖျိကွံာ်တၢ်ကီတၢ်ခဲသ့ၣ်တဖၣ်အံၤ ကသ့ကန့ၢ်အဂီၢ်န့ၣ်လီၤ. အဃိသတးဒီး လၢတၢ်လဲၤခီဖျိအံၤအဖီခိၣ်န့ၣ် ကစၢ်ယွၤကဒုးကဲထီၣ်က့ၤပှၤလၢ ပကမ့ၢ်ပှၤလၢ ပကကဲထီၣ်က့ၤပှၤအုၣ်သးလၢအဂ့ၤကတၢၢ်လၢကစၢ်ယွၤအဂီၢ်န့ၣ်လီၤ. ဒီးတကးဒံးဘၣ် လၢတၢ်လဲၤခီဖျိကွၢ်ဆၢၣ်မဲာ်အဃိသတးန့ၣ် ကစၢ်ယွၤန့ၣ် အဝဲတဒုးလဲၤခီဖျိပှၤကလီဘၣ်. မ့ၢ်တခီန့ၣ် ကစၢ်ယွၤအိၣ်ဒီးအတၢ်တိာ်အတၢ်ပညိၣ်လၢပဝဲသ့ၣ်တဖၣ် လၢတၢ်လဲၤခီဖျိအပူၤအဃိသတးဒီး ပကဟ့ၣ်အါထီၣ်က့ၤ ပတၢ်အိၣ်မူလၢပကအုၣ်ဘၣ်က့ၤကစၢ်ယွၤအတၢ်မၤဂ့ၤသ့ၣ်တဖၣ် ကစၢ်ယွၤအဘျုးအဖှိၣ်သ့ၣ်တဖၣ်အဂီၢ်န့ၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပတၢ်အိၣ်မူပူၤန့ၣ်လီၤ. အဃိသတးဒီး လံာ်ကတိၤဒိအဆၢဒိၣ် 21 အဆၢဖိ 31 န့ၣ် တဲဝဲဒ်လဲၣ်, ကသ့ၣ်ကတဲာ်ကတီၤအသးလၢဒုးသုးမုၢ်တနံၤအဂီၢ်, မ့မ့ၢ်တၢ်မၤနၢၤတၢ်န့ၣ် ဟဲလၢယွၤလီၤ. အဃိသတးဒီး ပဝဲသ့ၣ်တဖၣ် မုၢ်တနံၤပကအုၣ်ပသးလၢပမ့ၢ်ပှၤမၤနၢၤတၢ်ကီတၢ်ခဲသ့ၣ်တဖၣ် ခီဖျိလၢကစၢ်ယွၤလၢအမၤနၢၤတၢ်ကီတၢ်ခဲတဂၤအံၤ ဆၢထၢၣ်လၢပကပၤအဂီၢ်န့ၣ်လီၤ. လၢအဃိသတးဒီး ဒ်သိးပဝဲသ့ၣ်တဖၣ်ပအုၣ်ပသးကသ့ကန့ၢ်အဂီၢ်န့ၣ် ပတၢ်အိၣ်မူပူၤ ပမ့ၢ်ပာ်ဒိၣ်ဘၣ်ဖုးတၢ်ကီတၢ်ခဲန့ၣ် ကမ့ၢ်တၢ်လၢ ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် တၢ်မုၢ်လၢ်တၢ်လၢကစၢ်ယွၤန့ၣ် တအိၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပပာ်ဒိၣ်ပာ်ကဲဘၣ်က့ၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဒီးပမ့ၢ်တအိၣ်ဒီးတၢ်ပီၢ်ယၢ်လၢပပူၤန့ၣ် မ့ၢ်ကစၢ်ယွၤအကလုၢ်ကထါန့ၣ် တမူလၢပပူၤအဃိသတးန့ၣ်လီၤ. ဒီးပမ့ၢ်အိၣ်မူ ဒီးပမ့ၢ်ဟ့ၣ်ပတၢ်အိၣ်မူလၢပခီၣ်ဆူပသး ပမ့ၢ်တဲလၢ ပဟ့ၣ်တၢ်သးဟးဂီၤဘၣ်နီၤ, တၢ်သးဟးဂီၤမ့ၢ်လုၢ်ဘၢပသးန့ၣ် ပသ့ၣ်ညါလၢပတၢ်နာ်ကစၢ်ယွၤန့ၣ် တဂၢၢ်ကျၢၤအဃိန့ၣ်လီၤ. ဒီးပတၢ်အဲၣ်ခရံာ် မ့ၢ်တလ့ၤတူၢ်လ့ၤတီၤန့ၣ် အအံၤပသ့ၣ်ညါလၢ မ့ၢ်ဒၣ်ပဝဲသ့ၣ်တဖၣ် ပတသ့ၣ်ညါထူၣ်စုညါအလုၢ်အပှ့ၤ လီၤတံၢ်လီၤဆဲးအဃိန့ၣ်လီၤ. ဒီးတကးဒံးဘၣ် ပတၢ်အဲၣ်ပာ်စီဆှံလီၤပသး မ့ၢ်တအိၣ်ဘၣ်န့ၣ် ပတၢ်ဘၣ်ဃးဒီးကစၢ်ယွၤအတၢ်ဂ့ၤသ့ၣ်တဖၣ်အံၤန့ၣ် တအိၣ်လၢပပူၤအဃိသတးန့ၣ်လီၤ. အဃိသတးဒီး လံာ်ရိမ့ၤအဆၢဒိၣ် 20, sorry, လံာ်ရိမ့ၤအဆၢဒိၣ် 8 ဆၢဖိ 28 န့ၣ် တဲဘၣ်ပှၤလၢ ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. အဃိသတးဒီး တဂီၤညါအံၤ ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအိၣ်ဒီးပှၤ, ကစၢ်ယွၤဆၢထၢၣ်ဒီးပှၤ, ဒ်ကစၢ်ယွၤအိၣ်ဒီးစီၤပီလူးအသိးန့ၣ် တမုၢ်ဆါတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပကဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤ, ကစၢ်ယွၤဆၢထၢၣ်ဒီးပှၤ လၢပဝဲသ့ၣ်တဖၣ် ဒ်သိးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, လၢကစၢ်ယွၤကဒုးစူၢ်ထီၣ်က့ၤန့ၢ်ပသးအတၢ်ဂံၢ်တၢ်ဘါ, တကးဒံးဘၣ် ဒီးပကမ့ၢ်ပှၤသ့ၣ်တဖၣ်လၢပကတဲခရံာ်အဂ့ၢ်, ဒီးပကအုၣ်ဘၣ်က့ၤ ကစၢ်ယွၤအတၢ်မၤဂ့ၤသ့ၣ်တဖၣ် ခီဖျိလၢပတၢ်လဲၤခီဖျိကွၢ်ဆၢၣ်မဲာ်ဖီခိၣ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ပဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢကစၢ်ယွၤအိၣ်ဒီးပှၤအံၤန့ၣ် မ်ပဝဲကိးဒံနီၢ်ဂၤဒဲးစ့ၢ်ကီး ပကသ့ၣ်နီၣ်ထီၣ်က့ၤပတၢ်အိၣ်မူ လၢပတၢ်လဲၤခီဖျိကွၢ်ဆၢၣ်မဲာ်ပူၤ ပမ့ၢ်အိၣ်ဒီးတၢ်သူၣ်လီၤဘှံးသးလီၤဘှါ ဆၢကတီၢ်န့ၣ် ပကဟ့ၣ်ဂံၢ်ဟ့ၣ်ဘါက့ၤပသး ဒီးပကသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤန့ၣ်အိၣ်ဒီးပှၤလီၤ. အဃိသတးဒီးထဲတမံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ဃုက့ၤကစၢ်ယွၤ ဒီးပကပျဲက့ၤပတၢ်အိၣ်မူလၢကစၢ်ယွၤကပၢပှၤဆှၢပှၤ, ဒီးပကမၤအတၢ်ဖံးတၢ်မၤ, ဒီးပကဲထီၣ်စ့ၢ်ကီးတၢ်အုၣ်သးလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးမ်ကစၢ်ယွၤအကလုၢ်ကမူလၢပပူၤ, ဒီးကဒုးနၢ်ပၢၢ်အါထီၣ်ဘၣ်က့ၤပှၤ, ဒီးပကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢကစၢ်ယွၤတၢ်ဖံးတၢ်မၤပူၤကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး.